ပှၤလၢဂ့ၤ, တဂီၤညါအံၤ ကလီၤဝါ 2 သီ, 5 လါဖဲ 2018, ယၤစီၤမီထူစ့ဒိၣ် တဲသုဘၣ်ဃးတၢ်ကစီၣ်လၢမုၢ်တဟါညါန့ၣ်လီၤနီၤ. ဒီးလၢလဲၤဒ်လၢတၢ်ကစီၣ်ဒံးဘၣ်န့ၣ် ဆိကတၢၢ်သးသုစံးဘျုးဘၣ်ယၤဒီပုၢ်ဝဲၢ် ခိၣ်နၢ်မိၢ်ပၢ်သရၣ်သမါ ဒိကနၣ်ဝဲဒၣ်ယတၢ်ကစီၣ်လၢမုၢ်တဂီၤညါန့ၣ်လီၤနီၤ. ဒီးတၢ်ကစီၣ်လၢမုၢ်တဂီၤညါန့ၣ် တၢ်လၢယအဲၣ်ဒိးတဲန့ၣ် ဘၣ်ဃးဒီးဝဲဒၣ်ပယီၤသုးသ့ၣ်တဖၣ် ဆှၢအါထီၣ်ဝဲဒၣ်အသုးသ့ၣ်တဖၣ်လၢပဝဲ ကညီတၢ်ပၢၢ်ဆၢဟီၣ်ကဝီၤပူၤသ့ၣ်တဖၣ်အါအါဂီၢ်ဂီၢ်န့ၣ် ယအဲၣ်ဒိးတဲဒ်န့ၣ်. ဒီးဘၣ်မနုၤအဃိလဲၣ် ပက့ၤကွၢ်ဝဲဒၣ်မုၢ်မဆါတနံၤညါအံၤ တၢ်မၤသးတၢ်ကဲထီၣ်သးနီၤ တၢ်ဒုးတၢ်ယၤအိၣ်ထီၣ်ဝဲဒၣ်သုးက့ယဲၢ် သုးက့နွံ တခံကတၢၢ်န့ၣ်န့ၣ် ပက့ၤကွၢ်ဝဲဒၣ်အံၤဝဲဒၣ်ပယီၤသုးသ့ၣ်တဖၣ် တၢ်အိၣ်သးလၢမုၢ်မဆါတနံၤညါအံၤန့ၣ် ဒီးပသ့ၣ်ညါဘၣ်ဝဲဒၣ်လၢ သုးက့ဃု သုးက့နွံ သုးက့ယဲၢ် သုးက့ခံစ့ၢ်ကီးန့ၣ်န့ၣ် ပယီၤသ့ၣ်တဖၣ်န့ၣ် ဆှၢအါထီၣ်ဝဲဒၣ်အသုးသ့ၣ်တဖၣ် တၢ်မၤတဖၣ်တၢ်မၤန့ၣ်န့ၣ် ပသ့ၣ်ညါဘၣ်ဝဲဒၣ်ဒ်န့ၣ် လၢမုၢ်မဆါတနံၤညါအံၤန့ၣ်. ဒီးအါန့ၢ်န့ၣ်န့ၣ် ပမ့ၢ်က့ၤကွၢ်ကဒါက့ၤဒီးအဂၤတဘိခဲန့ၣ်န့ၣ် ဘၣ်ဃးဒီးဝဲဒၣ်သုးက့ယဲၢ်တၢ်ဒုးတၢ်ယၤကဲထီၣ်န့ၣ်န့ၣ် ကမျၢၢ်သ့ၣ်တဖၣ်ဘၣ်ကီဘၣ်ခဲအိၣ်ထီၣ်ဝဲဒၣ်သုးက့နွံစ့ၢ်ကီး သုးက့နွံတကပၤစ့ၢ်ကီးန့ၣ် လၢပယီၤသ့ၣ်တဖၣ်စိာ်ဆှၢဝဲဒၣ်လၢ ပယီၤသုးသ့ၣ်တဖၣ်နီၤ လၢ BGF သ့ၣ်တဖၣ်စိာ်ဆှၢဝဲဒၣ်လၢ ပဝဲပဝဲန့ၣ်တဖၣ် လၢဆီၣ်ထွဲမၤစၢၤဝဲဒၣ် DKBA န့ၣ်န့ၣ် ဝဲန့ၣ်န့ၣ် ပာ်ဒ့ၣ်ပာ်မၢ်ဝဲဒၣ်သဝီဖိဖဲန့ၣ်တဖၣ်န့ၣ်န့ၣ် သဝီဖိဖဲန့ၣ်တဖၣ်န့ၣ် အိၣ်ဝဲတဘူၣ်လၢၤဘၣ်လၢဒူပူၤသဝီပူၤသ့ၣ်တဖၣ်စ့ၢ်ကီးန့ၣ်န့ၣ် တၢ်ဝဲန့ၣ်န့ၣ် သဝီဖိဖဲန့ၣ် သဝီသၢဖျၢၣ် လၢမဲာ်ဖျိးခံဒီးဒီကၠိဘိသ့ၣ်နီၤ ထံထၢၣ်ဖျိးသ့ၣ် သဝီသ့ၣ်တဖၣ်န့ၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲနီၤ ဘၣ်ဃ့ၢ်မှံဟးဖျိးခဲခါအံၤ ဒီးသုးက့ယဲၢ်တကပၤစ့ၢ်ကီးန့ၣ်န့ၣ် ကမျၢၢ်သ့ၣ်တဖၣ်လၢအကထိဖၣ်အကထိဘၣ်ကီဘၣ်ခဲ တုၤဒၣ်လဲာ်ခဲမုၢ်မဆါတနံၤညါအံၤန့ၣ် မူခိၣ်စူၤထီၣ်လံ. အဃိသတးန့ၣ် ကမျၢၢ်သ့ၣ်တဖၣ်န့ၣ်န့ၣ် ကွၢ်ဆၢၣ်မဲာ်ဝဲဒၣ်ဒီးတၢ်အီၣ်တၢ်အီသ့ၣ်တဖၣ် တၢ်ကီတၢ်ခဲ တၢ်အိၣ်ဆူၣ်အိၣ်ချ့သ့ၣ်တဖၣ် တၢ်ကူၣ်ဘၣ်ကူၣ်သ့သ့ၣ်တဖၣ် တၢ်လုၢ်အီၣ်သးသမူသ့ၣ်တဖၣ်ကျဲဘိဘိ လၢတၢ်ဂ့ၢ်ဝဲန့ၣ်ဖီခိၣ်န့ၣ် ပက့ၤကွၢ်ကဒါအံၤတဘိကျဲန့ၣ် ပယီၤသုးသ့ၣ်တဖၣ်န့ၣ်န့ၣ် ထုးလီၤစှၤအပှၤဘၣ်မဲာ်ညါန့ၣ်န့ၣ် ထုးအါထီၣ်အပှၤ ဟ့ၣ်ဆှၢအါထီၣ်အပှၤ အခ့အပှၤသ့ၣ်တဖၣ်လၢပဝဲပှၤကညီတၢ်ပၢၢ်ဆၢဟီၣ်ကဝီၤသ့ၣ်တဖၣ် တတီၤဘၣ်တတီၤ တတီၤဘၣ်တတီၤန့ၣ်န့ၣ် ပထံၣ်သ့ၣ်ညါဝဲဒၣ်ဒ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်ကူၣ်သရံးကျဲလၢအအၢတဘိလီၤ ပယီၤန့ၣ်. အဃိသတးန့ၣ် ဝဲပပှၤကညီဖိသ့ၣ်တဖၣ် လၢမုၢ်မဆါတနံၤညါအံၤန့ၣ် ပက့ၤကွၢ်ကဒါအံၤ ပထံၣ်သ့ၣ်ညါလီၤ ကချ့သ့ၣ်ဒီးတၢ်ဒုးတၢ်ယၤအိၣ်ထီၣ်ဝဲဒၣ်ဆူၣ်ဆူၣ်ကိၢ်ကိၢ်လီၤ. ကချ့သ့ၣ် ရခိုင်သ့ၣ် တၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲဒၣ်ဆူၣ်ဆူၣ်လီၤ. ပယီၤ တမ့ၢ်ကွၢ်ကဒါတဘိကျဲန့ၣ် ပယီၤန့ၣ် တမ့ၢ်လၢကဆှီအသးဘၣ်. အဃိသတးန့ၣ်န့ၣ် ကူၣ်သရံးဒၣ်လၢကျဲဘိဘိအဃိန့ၣ် ဒီးအဂၤတမံၤကျဲန့ၣ်န့ၣ် ပဝဲပပှၤကညီသ့ၣ်တဖၣ် လီၤလၢပကဘၣ်ထိၣ်ဃူထိၣ်ဖိးလီၤက့ၤသးလီၤ. တဂၤလၢအသနၢၣ်သနၢၣ် ပကဘၣ်အိးထီၣ်အံၤဝဲဒၣ်တၢ်ဒုးမၤသး တဂၤလၢအသနၢၣ်သနၢၣ်နီၤ ပယီၤမ့ၢ်ခီသလၢတၢ်ပာ်ပနီၣ်လီၤန့ၣ် ခးတက့ၢ်အီၤ. ဘၣ်မနုၤလဲၣ် ပက့ၤကွၢ်ကဒါအံၤ မုၢ်မဆါတနံၤညါန့ၣ် ပယီၤသ့ၣ်တဖၣ်န့ၣ် တထုးလီၤစှၤအခ့အပှၤဘၣ် ဆှၢအါထီၣ်အခ့အပှၤ မ့မ့ၢ်တခီန့ၣ် သုးက့ယဲၢ်န့ၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ တၢ်ဖၢခိၣ်တနဲၣ်လီၤဝဲဒၣ်ဒ်သိးတၢ်ဖၢလာ်သ့ၣ်တဖၣ် ကရဲၣ်ကျဲၤတဲသကိးဝဲဒၣ်လၢအဘၣ်လီၤဖှီၣ်မံ မ့မ့ၢ်တခီန့ၣ်န့ၣ် ဝဲန့ၣ်န့ၣ် ပသ့ၣ်ညါဘၣ်ဝဲဒၣ်တဘိကျဲ တၢ်ဂ့ၢ်ဝဲန့ၣ်န့ၣ် တမ့ၢ်တၢ်လၢအညီဘၣ်. ဘၣ်မနုၤလဲၣ် ပယီၤသ့ၣ်တဖၣ်မ့ၢ်တထုးလီၤသးဘၣ်မနုၤန့ၣ်န့ၣ် မ့ၢ်တမၤလီၤစှၤအခ့အပှၤဘၣ်မနုၤန့ၣ်န့ၣ် တၢ်ပာ်ပနီၣ်လီၤလၢတၢ်တဲဂၤဝဲဒၣ်တဖၣ်န့ၣ်န့ၣ် မ့ၢ်တကနၣ်ဝဲဘၣ်န့ၣ်န့ၣ် မ့ၢ်တၢ်ဒုးတၢ်ယၤန့ၣ် အိၣ်ထီၣ်ဝဲဒၣ်သ့ၣ်ညါကဒၣ်လီၤဝဲန့ၣ်. တၢ်ဃိန့ၣ်န့ၣ် ပဝဲဒၣ်ပသ့ၣ်ညါဘၣ်တဘိကျဲစ့ၢ်ကီးလၢပဝဲတၢ်ပၢၢ်ဆၢဟီၣ်ကဝီၤပူၤ ပှၤတၢ်ပၢၢ်ဆၢသ့ၣ်တဖၣ် ထီဘိန့ၣ်အိၣ်ကတီၤက့ၤသးလံ တဘျီညါလၢ ထီဘိန့ၣ်အိၣ်ကတီၤက့ၤသးလံ မ့ၢ်ဘၣ်ခးဒီးကခးလီၤ. အဃိသတးန့ၣ်န့ၣ် အဃိန့ၣ်န့ၣ် ဒုးသ့ၣ်ညါဘၣ်ဝဲဒၣ်ဒီပုၢ်ဝဲၢ်ခိၣ်နၢ်မိၢ်ပၢ်သရၣ်သမါ လၢအယံၤဘူးကိးဒံနီၢ်ဒဲး ကအိၣ်ဃူအိၣ်ဖိးအံၤလၢမုၢ်မဆါတနံၤညါဒီး ဆီၣ်ထွဲမၤစၢၤဝဲဒၣ်ပကရၢမိၢ်ပှၢ်သ့ၣ်တဖၣ် ပသုးလၢအိၣ်တၢ်မဲာ်ညါသ့ၣ်တဖၣ် ဒီးပထံဖိကီၢ်ဖိလၢဘၣ်တၢ်ကီတၢ်ခဲလၢမုၢ်မဆါတနံၤညါသ့ၣ်တဖၣ် အဃိသတးန့ၣ်န့ၣ် ပကထိၣ်ဃူထိၣ်ဖိးလိာ်သး မ့မ့ၢ်လၢပယီၤသုးမီၤစိရိၤန့ၣ် လိဝးလိဝးန့ၣ်န့ၣ် ပကြၢးနာ်ဘၣ်. ဘၣ်မနုၤအဃိလဲၣ် အဝဲန့ၣ်န့ၣ် မ့ၢ်ကလုာ်ဒူၣ်အၢသီတဖုလၢ မၤအၢမၤနးတ့ၢ်ဝဲဒၣ်ပပှၤကညီလၢ တုၤဒၣ်လဲာ်တုၤလၢမုၢ်မဆါတနံၤညါန့ၣ် တဲတဘၣ် အါန့ၢ်န့ၣ်န့ၣ် မၤအၢမၤနးဝဲဒၣ်ကလုာ်ဒူၣ်သ့ၣ်တဖၣ် ထီၣ်ဆီၣ်ဘံၣ်ဆီၣ်ဘၢဝဲဒၣ်လၢ စုကဝဲၤတၢ်ဘၣ်ဂ့ၤဂူာ်သ့ၣ်တဖၣ် ကျဲဖၣ်အဘိဖၣ်အဘိ အဃိသတးန့ၣ်န့ၣ် ထိၣ်ဃူထိၣ်ဖိးလိာ်သး ပဝဲကလုာ်ဒူၣ်ခဲလၢာ် ပဝဲပှၤကညီဖိခဲလၢာ်လၢမုၢ်မဆါတနံၤညါအံၤန့ၣ် အဃိသတးန့ၣ် တၢ်လၢယအဲၣ်ဒိးတဲန့ၣ်န့ၣ် ပယီၤသုးသ့ၣ်တဖၣ်လၢဝဲပပှၤကညီတၢ်ပၢၢ်ဆၢဟီၣ်ကဝီၤပူၤန့ၣ်န့ၣ် တထုးစှၤလီၤဝဲဒၣ်ဘၣ်အမဲာ်ညါန့ၣ်န့ၣ် ဆှၢအါထီၣ်ဝဲဒၣ်လၢတၢ်မၤသ့ၣ်တဖၣ် တၢ်မၤသုးက့ခံ သုးက့ယဲၢ် သုးက့နွံ သုးက့ဃု တၢ်လီၢ်လၢအိၣ်ဝဲဒၣ်လၢအလီၢ်ဘၣ်ဘၣ်သ့ၣ်တဖၣ်န့ၣ်န့ၣ် ဆှၢအါထီၣ်ဘၣ်ဝဲဒၣ်သုးဒ်သိးကတီၤသးကချုးအဂီၢ် အဃိသတးန့ၣ်န့ၣ် အဝဲန့ၣ်အိၣ်ဝဲဒၣ်ဒီးတၢ်ကူၣ်သရံးဖးဒိၣ်လၢပပှၤကညီဖိသ့ၣ်တဖၣ်ဖၢခိၣ် အဃိသတးန့ၣ်န့ၣ် ဘၣ်လၢတၢ်စူၤလီၤဆၢကတီၢ်လံ အဃိသတးန့ၣ်န့ၣ် ပဝဲပှၤကညီဖိသ့ၣ်တဖၣ်အံၤန့ၣ် ကြၢးထိၣ်ဃူထိၣ်ဖိးလိာ်သးလၢမုၢ်မဆါတနံၤညါလီၤန့ၣ်န့ၣ် ယၤစီၤမီထူစ့ဒိၣ် ယအဲၣ်ဒိးတဲလၢမုၢ်တဂီၤညါပှဲၤလီၤ. သုးခိၣ်ဆူၣ်အိၣ်ချ့မၤနၢၤက့ၤပူၤဒုၣ်ပူၤဒါ.